ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိး ပှၤလၢကွၢ်အံၤတၢ်ကစီၣ်သ့ၣ်တဖၣ် ကိးဒံကိးဂၤ တဂီၤညါဒုး ပအိၣ်ဒီးတၢ်ကစီၣ်မုာ်, တၢ်ကစီၣ်အမုာ်နီၢ်နီၢ်ကီၢ်ကီၢ်တခါကဒီးလီၤ. ဒီပုၢ်ဒီဝဲၢ်သ့ၣ်, တၢ်ကစီၣ်တခါအံၤန့ၣ်ဒီး ကွဲးလီၤဃာ်ဝဲဒၣ်လၢပယီၤကျိာ် ဘၣ်ဆၣ်နာ်က့ဒီး တံၤသကိးလၢအဲၣ်ဘၣ်ယၤတဂၤ အဝဲကွဲးဒုးကဲထီၣ်န့ၢ်ဝဲဒၣ်ယၤလၢပှၤကညီအကျိာ်န့ၣ်လီၤ. တံၤသကိးတဂၤအံၤ ပရ့လိာ်သး အဝဲဒၣ် ပထံၣ်လိာ်သးဒုးထံၣ်လိာ်သးလၢမဲာ်တကိးမဲာ်တဘျီလီၤ. ဘၣ်ဆၣ်နာ်က့ဒီး မ့ၢ်လၢ Facebook ဒုးတဲတၢ်ကျၢၤ, တဲတၢ်ဘၣ်ဘျီလွဲၢ်လၢသ့ၣ်ခံဝၣ်တီၤဆးကျးဒါ, တဲနၢၤလိာ်သးခီခီ, တဲနံၤလိာ်သးခီခီ, တဲနးလိာ်သးခီခီ, တဲသကိးလိာ်သးဒ်သိးလၢပှၤသ့ၣ်ဂီၤသ့ၣ်ညါလိာ်သးန့ၣ်လီၤ. အဃိသတးဒီးန့ၣ်ဒီး ယခွဲးတရူးဝ့ၢ်ခွဲးတရူးဝီၤ ယတဲအီၤမၤန့ၢ်ယၤ မၤန့ၢ်ယၤ အဝဲမၤဝဲဒၣ်တဟ့ၣ်ကူတဟ့ၣ်န့ၣ် အတၢ်ဝံၤလံ. အဃိသတးဒီးန့ၣ်ဒီး ယသ့ၣ်ညါမး အကွဲးန့ၢ်ယၤလၢတၢ်သူၣ်အိၣ်သးအိၣ်လီၤ. ဘၣ်ဆၣ်နာ်က့ဒီး ခီဖျိလၢ ပရ့လိာ်သးဒုးဒုးဒွ့ဒွ့ယါန့ၣ်အဃိန့ၣ်ဒီး ပတဲသကိးတၢ်ဘၣ်ဘျီဟဲထီၣ်လၢကုချၢကုပူၤယါန့ၣ်လီၤ. စံးဘျုးစံးဖှိၣ်ဘၣ်ဒိဘၣ်ကဲ, တၢ်ကစီၣ်တခါအံၤန့ၣ်ဒီး အဝဲဒၣ်ဟံးန့ၢ်ဝဲဒၣ်လၢ ရန်ကုန်ခေတ်သစ်, တၢ်ကစီၣ်တခါအံၤ အဝဲအခိၣ်တီကွဲးလီၤဝဲဒၣ် breaking news ပယီၤ ယိၤပယီၤကီၢ်ဆၢ သုးကီၣ်ကးကနဲလ့သုးကလၢၤ KNLA ထီၣ်မၤန့ၢ်ကွံာ်ဝဲ ဖဲမုၢ်နၤခီ သုကနၣ်တကမၣ်ဘၣ်နီၤ, သုးကီၣ်ကးကနဲလ့ပယီၤအသုးကလၢၤအံၤန့ၣ် KNLA ထီၣ်မၤန့ၢ်ကွံာ်ဝဲဒၣ်ဖဲမုၢ်နၤခီ, ခီပညီဖဲမနၤ 28 သီမုၢ်နၤခီန့ၣ် ကနဲလ့ပယီၤသုးကလၢၤဘၣ်တၢ်မၤန့ၢ်ကွံာ်ဝဲဒၣ်လံ. ပှၤ တၢ်တခါအံၤန့ၣ်ဒုး ယဆိကမိၣ်သးလၢ သုးကလၢၤတဖျၢၣ်န့ၣ် လၢယတၢ်ဆိကမိၣ်လၢအပူၤကွံာ်န့ၣ်အီၤ, ယဆိကမိၣ်ဒုးပှၤကထီၣ်ဘၣ်ဝဲဒၣ်နးတချုးအသိးနၤ, ယဆိကမိၣ်ကန့ၣ် မ့ၢ်ဝဲလၢပှၤတဂၤ လီၢ်ခၢးဝဲပှၤလဲၤတရံးပှၤလဲၤတရူးဖဲအကပိာ်ကပၤ လီၤကွံာ်တဖျၢၣ်ဖျၢၣ်ဝံၤတဖျၢၣ် တဖျၢၣ်ဖျၢၣ်တဖျၢၣ် မဟါတနံၤပှၤခးတပျုာ်ဒီးပယီၤ အစ့ၢ်ကီးတဒူၣ်ဘျီ ယဆိကမိၣ်ကနဲလ့နာ်က့အိၣ်လၢတၢ်လူၢ်ခိၣ်ကနီၤလၢာ်လံ, ပှၤလဲၤတရူးဝ့ၢ်တရူးဂီၤထံၣ် လီၢ်ခၢးဝဲဒၣ်ပှၤပညီကၣ်ကံၤကလး, တၢ်ကစီၣ်န့ၣ်ဒီးကွဲးလီၤဝဲခိၣ်တီကန့ၣ် မုၢ်နံၤမုၢ်သီခီန့ၣ် ကွဲးလီၤဝဲဒၣ် ရန်ကုန်ခေတ်သစ် လါမ့ၤ 29 သီ ကွဲးလီၤဝဲဒၣ်ဖဲတၢ်တဂီၤညါအံၤန့ၣ်လီၤ. တၢ်ကစီၣ်ကွဲးဒီးဝဲဒၣ်ဆူမဲာ်ညါ တဲဝဲဒၣ်ကညီကီၢ်စဲၣ်ရၤမတံဝ့ၢ်ကလံၤထံးတကပၤ ယိၤပယီၤကီၢ်ဆၢ ကနဲလ့သုးကီၣ်ကးသုးကလၢၤ KNLA သုးပာ်ဖှိၣ်ကရူၢ် ထီၣ်မၤန့ၢ်ကွံာ်ဝဲ ဖဲမဟါတနံၤမုၢ်နၤခီ အဂ့ၢ်န့ၣ် KNLA သုးဂ့ၢ်ဝီ ဂံၢ်ခီၣ်ထံးတၢ်ကစီၣ် တဲဝဲ ရန်ကုန်ခေတ်သစ် တၢ်ကစီၣ်သန့ဝဲၤကျိၤန့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် KNLA ပှၤဘၣ်မူဘၣ်ဒါလီၤ. အဝဲတဲပၠးဝဲဒၣ် ရန်ကုန်ခေတ်သစ် အတၢ်ကစီၣ် လၢဘၣ်တၢ်မၤန့ၢ်ကွံာ်ဝဲဒၣ်ဖဲမဟါတနံၤမုၢ်နၤခီန့ၣ်လီၤ. ယတဲလီၤတၢ်လၢဆီတဒူၣ်တအိၣ်အိၣ်ကဒီး မ့ၢ်ကီးဒ်ဆ့ၣ်နီၤဃဲဃဲဃဲန့ၣ် တအိၣ်အိၣ်ဘၣ်. တၢ်ကစီၣ်ကွဲးကဒီးဝဲဆူမဲာ်ညါ တဲဝဲဒၣ်ပှၤမၤဆူၣ်မၤစိးမၤပျီမၤဂီၤတၢ် သုးကီၣ်ကးကနဲလ့သုးကလၢၤ ဘၣ်တၢ်စးထီၣ်ခးဝဲအီၤလၢလါမ့ၤ 21 သီ ဝံၤဒီးဖဲမဟါတနံၤ လါမ့ၤ 28 သီနံၤ မုၢ်နၤခီတကပၤ တၢ်ထီၣ်မၤန့ၢ်ကွံာ်ဝဲဒၣ်အီၤလၢလၢဆ့ဆ့ အဂ့ၢ်န့ၣ် KNLA သုးဂံၢ်ခီၣ်ထံးတၢ်ကစီၣ်တဲဝဲဒၣ်န့ၣ်လီၤ. တၢ်ထီၣ်မၤန့ၢ်ကွံာ်ဝဲဒၣ်လၢလၢဆ့ဆ့ တၢ်ဒုးန့ၣ်စးထီၣ်လၢ 21 သီလံ တဲဝဲဒၣ် 21, 22, 23, 24, 25, 26, 27, 28, ခီပညီသူဝဲဒၣ်တၢ်ဆၢကတီၢ်တနွံ, တနွံန့ၣ်ဒီး ပကတဲတ့ၢ်မးလၢပှၤမၤဝဲဒၣ် ကယီကယီလီၤ. ကယီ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 ဘျီန့ၣ်ဒီး အဝဲဖျိးကွံာ်ဝဲဒၣ်ဖဲမဟါန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်မဟါတနံၤဂီၤခီတကပၤ DKBA သုးဝဲၤလီၢ်ခိၣ်သ့ၣ် စိစ့မၠၣ်သဝီ သုးကီၣ်ကး သုးဟဲထီၣ်ဝဲအဂံၢ်ဘါကအိၣ် 72 ဂၤ သုးကျိၤဒီတဘိ တၢ်ဒုးဖျိးကွံာ်အီၤန့ၢ်ခဲလၢာ်ခဲဆ့ ဝံၤအလီၢ်ခံ မဟါတနံၤ မုၢ်နၤခီတကပၤ သုးကီၣ်ကးကနဲလ့အံၤန့ၣ် KNLA သုးပာ်ဖှိၣ်တဖၣ် မၤန့ၢ်ကွံာ်ဝဲဒၣ်န့ၣ်လီၤ. KNU န့ၣ် လါမးစး လါအ့ဖြ့ၣ် ဒီးခဲအံၤလါမ့ၤအပူၤ ယိၤပယီၤကီၢ်ဆၢသုးကီၣ်ကး သုးကလၢၤ ပူလူတူၢ်ချၢၣ်ဒ့ တခိးဘံၣ်ခွံ တၢ်ခးပကိးလၢလ့ပနၢ်ဒံၣ် မီဖါသူ တၢ်လဲၣ် တၢ်လဲၣ်န့ၣ် ပကိးလၢအဝဲဒၣ်တညၣ်ကၠိ သုးကလၢၤ မဲၢ်လး မဲၢ်လးလ့ၢ်ဂီၤန့ၣ်သု ဝံၤဘျီန့ၣ်ဒီး မီဖိက့ၣ် သုးကလၢၤ ဒီးဘျၢၣ်ဒိၣ်သုးကလၢၤ တၢ်ဆဲးထီၣ်ဒုးအီၤန့ၢ်ဝံၤအလီၢ်ခံ တၢ်ထီၣ် ဒုးမၤန့ၢ်ကဒီးဝဲကနဲလ့သုးကလၢၤန့ၣ်လီၤ. တၢ်တခါန့ၣ်ဒီး အဝဲယၢၤထီၣ်က့ၤဝဲဒၣ် တၢ်ဂ့ၢ်တၢ်ကျိၤ အဝဲဒၣ်သုးကလၢၤ လၢဘၣ်တၢ်မၤန့ၢ်ကွံာ်ဝဲဒၣ်လၢအပူၤကွံာ်သ့ၣ်တဖၣ် ဒီးကိၢ်ကိၢ်လၢၤလၢၤ တဖျၢၣ်အံၤန့ၣ် မ့ၢ်ဝဲဒၣ် ကနဲလ့န့ၣ်လီၤ. အခီပညီဖဲ တချုးန့ၢ်ကနဲလ့ဘၣ်ဒီး ဘျၢၣ်ဒိၣ်ဖျိးဆိ, ဘျၢၣ်ဒိၣ်ဘျၢၣ်ဒိၣ်ဝံၤဘျီဒီး အဝဲဒၣ်ကနဲလ့အံၤန့ၣ်လီၤ. ဝံၤဘျီန့ၣ်ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ် တဲဝဲဆၢကတီၢ်ခါအံၤ ကညီကီၢ်စဲၣ်အပူၤ ရၤမတံ ဃိၣ်သၢဖျၢၣ် ကီးတရံး ကၠိဒိ ဖၣ်ပူၣ် သးဒီ ဟီၣ်ကဝီၤတဖၣ် ပှၤမၤဆူၣ်မၤစိးတၢ်သုးကီၣ်ကးသုးတဖၣ် ဒီး KNLA သုးပာ်ဖှိၣ်တဖၣ် အဘၢၣ်စၢၤ တၢ်ဒုးတဖၣ်ဆဲးကဲထီၣ်သးအိၣ်ဝဲဒၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤယဆိကမိၣ်သး မ့ၢ်ဝဲဒၣ် တၢ်ကစီၣ် လၢအမုာ်လၢပဝဲဒၣ်ကညီဖိသ့ၣ်တဖၣ်ခဲလၢာ်အဂီၢ်ကဒီးတဘျီန့ၣ်လီၤ. အဝဲန့ၣ်ဒီးမ့ၢ်ဝဲလၢ ပကညီတၢ်ထူၣ်ဖျဲးသုးမုၢ်ဒိၣ် ဒီးသုးပာ်ဖှိၣ်သ့ၣ်တဖၣ် ကပာ်ဝဲဒၣ် KNDO ကပာ်ဝဲဒၣ် PDF သ့ၣ်တဖၣ် လၢတၢ်ဃူလၢတၢ်ဖိး လၢတၢ်ဖံးသကိးမၤသကိးတဘျီညါအံၤန့ၣ် ကနဲလ့သုးကလၢၤ လၢအမ့ၢ်ဝဲဒၣ်သုးကလၢၤ ဒ်သိးဒီးယဆိကမိၣ်ပာ်လၢညါအသိးန့ၣ် လၢကပံကကျၢၤနးတချုး ဘၣ်ဆၣ်သနာ်က့ဒီးဖျိးကွံာ်ဝဲဒၣ်လံန့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.